န့ၣ်လၢအဂ့ၤ န့ၣ်လၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်, တနံၤညါယဟံးန့ၢ်တၢ်ကစီၣ်လၢအဝဲ Thairath Online အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် Thairath Online ကွဲးလီၤဝဲဒၣ်အခိၣ်တီတဲဝဲဒၣ်လၢ Trump เดือด ซัดโป๊ปเลโอที่ 14 ปมสงครามอิหร่าน ลั่นนโยบายต่างประเทศแย่ အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တဲဝဲဒၣ်လၢအမဲရကၤကီၢ်ခိၣ် Donald Trump န့ၣ် အဝဲဆဲးထူခိၣ်ခံကဒါက့ၤဝဲ Pope Leo 14 ဘၣ်ဃးဒီး Iran တၢ်ဒုးတၢ်ယၤအဂ့ၢ်, ဒီး Donald Trump တဲဝဲဒၣ်လၢ ဘၣ်ဃးဒီးထံဂ့ၢ်ကီၢ်ဂ့ၢ် အတၢ်အိၣ်သးန့ၣ် Pope Leo နာ်ဝဲဒၣ်တပၢၢ်ဘျဲးဘျဲးဘျီဘျီဘၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 13 4 2026 ဖဲမုၢ်ဆါခီအနၣ်ရံၣ် 10 51 ပနံး ဖဲအပူၤကွံာ်အံၤန့ၣ်လီၤ. တၢ်ယကွၢ်လံအတၢ်အါဘျီအါဘျီ Donald Trump ကိးဝဲတကဲဘၣ် တၢ်ပထံၣ်ဘၣ်လၢ Pope Leo ဆဲးခွဲး Donald Trump မးမးလီၤ. ဘၣ်ဃးဒီးတၢ်မုာ်တၢ်ခုၣ် ဘၣ်ဃးဒီးတၢ်ဒုးတၢ်ယၤမၢပတုာ်ကွံာ်, တဲဝဲဒၣ်ကီၢ်ခိၣ်ကီၢ်နၢ်လၢအစုကဲးတၢ်သွံၣ်ဒီးဃ့ဘါထုကဖၣ်တၢ်နာ်က့ ကစၢ်ယွၤတကနၣ်ဝဲဒၣ်ဘၣ်, တဝီညါ Donald Trump ကိးဝဲတကဲဒီး တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ Donald Trump วิจารณ์รุนแรงสมเด็จพระสันตะปาปาเลโอที่ 14 หลังออกมาต่อต้านสงครามอิหร่าน ระบุอ่อนแอ แย่ด้านนโยบายต่างประเทศ จุดชนวนความขัดแย้งระหว่างทำเนียบขาวกับวาติกัน တဲဝဲဒၣ်ခီဖျိလၢအမဲရကၤကီၢ်ခိၣ် Donald Trump အတၢ်ဟဲထီၣ်ပဲာ်ထံနီၤဖးခိၣ်ခံကဒါက့ၤဝဲ Pope Leo 14 တဂၤအံၤန့ၣ်ဒီး ဘၣ်ဃးဒီးတၢ်ဒုးတၢ်ယၤလၢ Iran အဂ့ၢ်န့ၣ် တဲဝဲဒၣ်ခါခါအံၤ တၢ်ဖ့ၣ်ဆၢကဲထီၣ်ကဒီးဝဲဒၣ်လၢဟံၣ်ဝါဒီး Vatican န့ၣ်လီၤ. တၢ်ကစီၣ်ကွဲးဝဲဆူမဲာ်ညါ တဲဝဲဒၣ်လၢ ประธานาธิบดีโดนัลด์ทรัมป์แห่งสหรัฐออกมาวิพากษ์วิจารณ์อย่างรุนแรงต่อสมเด็จพระสันตะปาปาเลโอที่ 14 เมื่อวันอาทิตย์ที่ผ่านมา တၢ်ဂ့ၢ်တၢ်ကျိၤတခါကဲထီၣ်ဝဲဒၣ်သးဖဲမဟါတနံၤ အမဲရကၤကီၢ်ခိၣ် Donald Trump အဝဲဟဲထီၣ်စံးကတိၤဘၣ်ဃးဒီး Pope Leo အတၢ်ဟူးတၢ်ဂဲၤ ဖဲမုၢ်ခီၣ်ထံး အဝဲတဲဝဲဒၣ်လၢ โดยโจมตีจุดยืนของพระองค์ต่อสงครามอิหร่าน พร้อมระบุว่าอ่อนแอเรื่องอาชญากรรม และแย่มากด้านนโยบายต่างประเทศ Donald Trump အဝဲတဲဝဲဒၣ်လၢ ဘၣ်ဃးဒီး တၢ်ဂ့ၢ်တၢ်ကျိၤလၢအကဲထီၣ်သးအံၤန့ၣ် Pope Leo န့ၣ်ဒီး အနၢ်တပၢၢ်ဝဲဒၣ်ဘျဲးဘျဲးဘျီဘျီဘၣ် ထံဂုၤကီၢ်ဂၤအဂ့ၢ်သနာ်က့ Pope Leo အဝဲဒၣ်တနၢ်ပၢၢ်ဝဲဒၣ်ဘျဲးဘျဲးဘျီဘျီစ့ၢ်ကီးဘၣ်. ဝံၤဘျီန့ၣ်ဒီး တဲကဒီးဝဲဒၣ်ကကအံၤ တၢ်ကစီၣ်ကွဲးကဒီးဝဲဒၣ်ကအံၤ คำวิจารณ์ดังกล่าวมีขึ้นหลังจากโป๊ปเลโอที่ 14 ซึ่งเป็นพระสันตะปาปาชาวอเมริกันองค์แรก แสดงจุดยืนชัดเจนมากขึ้นต่อความขัดแย้งระหว่างสหรัฐ อิสราเอลกับอิหร่าน တဲဝဲဒၣ်လၢ Donald Trump အတၢ်ပဲာ်ထံနီၤဖးတဘျီညါအံၤန့ၣ်ဒီး ကဲထီၣ်ဝဲဒၣ်အသးဖဲ Pope Leo 14 တၢ်လၢ Pope Leo န့ၣ် အဝဲမ့ၢ်ဝဲပှၤအမဲရကၤသွံၣ်ထံတိခိၣ်ကတၢၢ်တဂၤလၢကဲဘၣ် Pope ဒီး Pope န့ၣ်ဒီးတဲဝဲအတၢ်ပဲာ်ထံနီၤဖးဘၣ်ဃးဒီးအမဲရကၤဒီးအံၣ်စရ့လး အတၢ်လဲၤခး Iran အဂ့ၢ်အကျိၤ ဝံၤဘျီန့ၣ် တဲဝဲဒၣ်လၢအပူၤကွံာ်န့ၣ်ဒီး ก่อนหน้านี้ได้ประณามถ้อยคำและท่าทีแข็งกร้าวของทรัมป์ว่าไม่อาจจะยอมรับได้ လၢအပူၤကွံာ်န့ၣ်ဒီး Pope Leo န့ၣ် အဝဲတဲဝဲဒၣ်က့ၤ ဘၣ်ဃးဒီးအဝဲ Donald Trump အတၢ်သကဲးပဝး ဒီးအတၢ်စံးကတိၤသ့ၣ်တဖၣ်န့ၣ် မ့ၢ်တၢ်လၢပတူၢ်လိာ်အီၤတသ့ဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဆူမဲာ်ညါ โดยทรัมป์ให้สัมภาษณ์ผู้สื่อข่าวที่ฐานทัพร่วมแอนดรูว์ หลังโพสต์ข้อความยาวผ่านแพลตฟอร์ม Truth Social ระบุว่า โป๊ปเลโออ่อนแอเรื่องอาชญากรรม และแย่มากด้านต่างประเทศ ဖဲအဝဲဖိးလီၤဝဲဒၣ် တၢ်ဂ့ၢ်တၢ်ကျိၤတခါန့ၣ်ဝံၤဘျီန့ၣ်ဒီး အဝဲပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ်ဖဲ သုး တၢ်ဒ်လဲၣ် အဝဲ သုးအတၢ်လီၢ်တတီၤ ကိးဝဲဒၣ်လၢ Andrew လၢကီၢ်အမဲရကၤန့ၣ်လီၤ. ဝံၤဘျီန့ၣ်ကွဲးဝဲဒၣ် พร้อมกล่าวเพิ่มเติมว่า เขาไม่ต้องการผู้นำศาสนาที่มองว่าอิหร่านสามารถมีอาวุธนิวเคลียร์ได้ หรือมองว่าสหรัฐทำผิดที่โจมตีเวเนซุเอลา တဲဝဲဒၣ် အမဲရကၤကီၢ်ခိၣ် Donald Trump ပာ်ဖျါထီၣ်ဝဲဒၣ်ဒီး ပှၤမၤတၢ်ကစီၣ် တဲဝဲဒၣ်သးတဘၣ်သး သးတလိၣ်ဘၣ် တၢ်ဘူၣ်တၢ်ဘါအခိၣ်အနၢ် လၢထံၣ်ဝဲဒၣ်လၢ Iran န့ၣ် ကြၢးအိၣ်ဒီး nuclear မ့တမ့ၢ်ဘၣ်ဃီန့ၣ်ဒီး ထံၣ်ဝဲဒၣ်လၢ အမဲရကၤလဲၤနုာ်လီၤဝဲဒၣ်လၢ Venezuela န့ၣ် မ့ၢ်အမဲရကၤတၢ်ကမၣ် သးတဘၣ်သးန့ၣ် တၢ်ဘူၣ်တၢ်ဘါခိၣ်နၢ်ကကန့ၣ်ဘၣ် တဲဝဲ. นอกจากนี้ ทรัมป์ยังกล่าวว่า เขาไม่ต้องการโป๊ปที่ออกมาวิจารณ์ประธานาธิบดีของสหรัฐ လိၤလိၤလီၤ တခါလီၤက့ၤ တဲဝဲဒၣ် Pope လၢအဟဲထီၣ်ပဲာ်ထံနီၤဖး အမဲရကၤကီၢ်ခိၣ်န့ၣ် သးတလိၣ်ဘၣ်ဘၣ် และยังตั้งข้อสังเกตถึงการขึ้นมาดำรงตำแหน่งของโป๊ปลีโอว่า พระองค์ไม่ได้อยู่ในรายชื่อผู้มีโอกาสเป็นโป๊ป แต่ได้รับเลือกเพราะเป็นชาวอเมริกัน ซึ่งอาจจะเป็นกลยุทธ์ของศาสนจักรในการรับมือกับเขา အဝဲပဲာ်သီကဒီးဝဲဒၣ် Pope Leo တဲဝဲဒၣ်နီၢ်ကီၢ် Pope Leo 14 န့ၣ် ပှၤဝဲအံၤအမံၤအသၣ်လၢကကဲဘၣ် Pope အဂီၢ်န့ၣ် တအိၣ်ဘၣ်. ဘၣ်ဆၣ်သနာ်က့ဒီး လၢခံန့ၣ်ပှၤဃုထၢထီၣ် ဘၣ်တဘၣ်န့ၣ်ဒီးပှၤဃုထၢထီၣ်န့ၣ် ခီဖျိလၢအဝဲ မ့ၢ်ဝဲဒၣ်ပှၤအမဲရကၤသ့ၣ်သ့ၣ်တဲဝဲဒၣ် အဃိသတးဒီးန့ၣ်ဒီး ဘၣ်တဘၣ် Vatican န့ၣ် အတၢ်ကူၣ်အိၣ်ဆိးပာ်စၢၤ လၢတဲဝဲဒၣ်ဒုးအိၣ်ထီၣ်ဝဲဒၣ် ပာ်ထီၣ်ဝဲဒၣ် Pope တဂၤအံၤ ဒ်သိးဒီး အတၢ်ကကဲကၢသး ကဲကၢဒီးသးန့ၣ်လီၤ. ခးနၢ်နၢ်ကၤန့ၣ်မး အခီပညီ ပှၤဝဲမ့ၢ်ကဲထီၣ်ဘၣ်ကီၢ်ခိၣ် အဝဲ Donald Trump ဒုးကဲပှၤကကအံၤဒုး ကဘၣ်တိလိာ်သးဒီး Pope ကကအံၤဒ်န့ၣ်မး အဝဲဒၣ်လဲၤဘျးစ့ကဒါက့ၤဝဲဖးထီပှၤ ယွဲမ့ၢ်တၢ်ဘၣ်ထွဲတဘၣ်ထွဲန့ၣ်တသ့ဘၣ်. တၢ်ကစီၣ်န့ၣ်ကွဲးက့ၤဝဲဒၣ်အဆူမဲာ်ညါတက့ၢ်. တဲဝဲ ความเคลื่อนไหวครั้งนี้สะท้อนความตึงเครียดที่เพิ่มขึ้นระหว่างรัฐบาลสหรัฐกับนครวาติกัน ท่ามกลางความเห็นต่างอย่างชัดเจนต่อแนวทางจัดการสงครามอิหร่าน တဲဝဲဒၣ်လၢတၢ်ဟူးတၢ်ဂဲၤ တဘျီညါအံၤန့ၣ်ဒီး ဒုးကဲထီၣ်ဝဲဒၣ်တၢ်ဖ့ၣ်ဆၢ လၢအမဲရကၤဒီး Vatican အဘၢၣ်စၢၤ ဘၣ်ဃးဒီးတၢ်ဒုးတၢ်ယၤလၢအကဲထီၣ်အသးလၢ Iran အကီၢ် လၢဆၢကတီၢ်ခါအံၤန့ၣ်လီၤ. အကတၢၢ်တဲဝဲဒၣ် โดยฝ่ายวาติกันเน้นย้ำการเจรจาและสันติภาพ ขณะที่ฝ่ายสหรัฐยังคงใช้นโยบายแข็งกร้าว တဲဝဲဒၣ်မ့မ့ၢ်လၢ Vatican တကပၤန့ၣ်ဒီး အဝဲတၢ်လၢတၢ်ဘူၣ်တၢ်ဘါတကပၤန့ၣ်လီၤ. တဲဝဲဘၣ်ဃးဒီး Iran တၢ်ဂ့ၢ်န့ၣ်ဒီး နကဘၣ်သူလၢတၢ်စံၣ်ကတိၤ, နကဘၣ်မၤလၢတၢ်မုာ်တၢ်ခုၣ်, မ့မ့ၢ်လၢအမဲရကၤပဒိၣ်ဃီန့ၣ် တမ့ၢ်ယၤန့ၣ်ဘၣ်. အမဲရကၤပဒိၣ်ဃီန့ၣ်ဒုးဝဲ အိၣ်ဒီးတၢ်ဆၢတဲာ်လၢတဲာ်တဲာ်ဖျုးဖျုး ဘၣ်ဃးဒီး Iran တဖုအံၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် လီၤဂာ်ဘၣ်ယၤ အတိၢ်ခိၣ်ကတၢၢ်တဘျီလီၤ ဘၣ်ဒီးလၢ အဝဲအမဲရကၤကီၢ်ခိၣ် Donald Trump ဟဲထီၣ်ပဲာ်ထံနီၤဖးဝဲဒၣ် Pope Leo 14 လိၤလိၤန့ၣ်, လၢအပူၤကွံာ်န့ၣ် ဒ်သိးယတဲဂုာ်တၢ်ကစီၣ်ပူၤခီၣ်ပူၤခီၣ်န့ၣ်လီၤ. ပထံၣ်ဘၣ်လၢ Pope Leo န့ၣ်ဒုး အဝဲဆဲးခွဲး Donald Trump မးမးလီၤ. ဒီးပတဲတသ့ဘၣ် အနီၢ်ကီၢ်န့ၣ်ဒုး အဝဲ ဘၣ်ဃးဒီးတၢ်ဘူၣ်တၢ်ဘါခိၣ်နၢ်ဒီးထံဂ့ၢ်ကီၢ်ဂ့ၢ်န့ၣ် တဲတဘၣ်ဘၣ်, တဲဒုးတဲသ့ဘၣ် တၢ်မ့ၢ်တၢ်ကီဘၣ်တဲမ့ၢ်သ့မ့ၢ်ဘၣ် ကကန့ၣ်န့ၣ် တဲမ့ၢ်တသ့တဲမ့ၢ်တဘၣ်ဘၣ်ဒီး တၢ်ဖးထီဖးယွဲၢ်ဒ်အံၤပိာ်ထွဲထီၣ်ခံသ့လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢ လီၤဆီတစဲးဖိအဃိသတးဒီးယဟံးန့ၢ် ဒီးယဟဲတဲဂုာ်တံၤဖိသကိးဖိသ့ၣ်တဖၣ်န့ၣ်လီၤ. အနီၢ်ကီၢ်မ့မ့ၢ်မုၢ်ထီၣ်ခၢၣ်သးအတၢ်ဂ့ၢ်တၢ်ကျိၤန့ၣ်ဒုး တၢ်ကစီၣ်ဟးထီၣ်ဒီဒူၣ်ဒီထၢညါ. ပာ်ဖျါဒုးသ့ၣ်ညါတံၤဖိသကိးဖိထဲလီၤ. တၢ်ဘျုး.